ဟါလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ် ပှၤလၢဘူၣ်သကိးဘါသကိးတၢ် လၢထံဆၢကီၢ်ဆၢသ့ၣ်တဖၣ် ဟါလၢအဂ့ၤ ဆၢဂ့ၤဆၢဝါလိာ်သကိးပသးလၢအဆိကတၢၢ်လီၤ. ဒီးပှၤလၢဘူၣ်သကိးဘါသကိးတၢ်လၢတၢ်လီၢ်အယံၤ လၢထံဂၤကီၢ်ဂၤ လၢကီၢ်မုၢ်နုာ်တခီပၤ ဆၢကတီၢ်ခဲအံၤကမ့ၢ်ဝဲဒၣ် ဂီၤခီအဆၢကတီၢ် အဃိဒီး ပဆၢဂ့ၤဆၢဝါလိာ်သကိးပသး ပှၤလၢဘူၣ်သကိးဘါသကိးတၢ်လၢ တၢ်လီၢ်အယံၤ လၢထံဂၤကီၢ်ဂၤသ့ၣ်တဖၣ် လၢ ဂီၤလၢအဂ့ၤကိးဂၤဒဲး ဒီးတနီၤနီၤန့ၣ် ဘၣ်သ့ၣ်သ့ၣ် ကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ် အဃိဒီးပဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. ဒီးတနီၤနီၤကမ့ၢ်ဝဲဒၣ် မုၢ်နၤခီအဆၢကတီၢ် ပဆၢဂ့ၤဆၢဝါလိာ်သကိးပသးလၢနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢသုလိၤထူထူတီတီတက့ၢ်. ဒီးကဒိးန့ၢ်ဘၣ်သးအတၢ်ဃူတၢ်ဖိး တၢ်မုာ်တၢ်ခုၣ်, ဒီးတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤလၢခီဖျိလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိကတၢၢ်န့ၣ်လီၤ. ဒီးလၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လီၤမၢ်ဖးဒိၣ်တမံၤ လၢခီဖျိလၢ ပတၢ်အိၣ်ဖှိၣ်နဲၣ်ရွဲၣ် ပကစၢ်ယွၤကိးက့ၤအီၤ, ဒီးလၢပကရၢအဂီၢ်န့ၣ် အဝဲစ့ၢ်ကီးမ့ၢ်ပှၤတဂၤ လၢဟ့ၣ်ကူၣ်ဟ့ၣ်ဖးတၢ် ဒ်အမ့ၢ်ပှၤဟ့ၣ်ကူၣ်တၢ်တဂၤအသိး, ဒီးမ့ၢ်စ့ၢ်ကီး တၢ်လီၤမၢ်ဖးဒိၣ်တမံၤ လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်အဲၣ်အီၤအါန့ၢ်ပအဲၣ်အီၤအဃိဒီး တနံၤညါအံၤ ကစၢ်ယွၤမၤတၢ် အိၣ်ဒီးအဃံအလၤ ဒီးဂ့ၤဝဲဒၣ်ထီဘိတဘိယူၢ်ဃီန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် လၢတၢ်စံးဘျုးက့ၤကစၢ်ယွၤ ဒီးလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဟံးန့ၢ်တၢ်ဆၢကတီၢ်လၢအဆိကတၢၢ် လၢတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ကစၢ်အကလုၢ်ကထါသိၣ်လိပှၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်န့ၣ်တက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်ယွၤ, လၢတၢ်ခဲလၢာ် တမ့ၢ်ထဲလၢတၢ်ဂ့ၤအဆၢကတီၢ်ဘၣ်, ကီဂ့ၤ, ဖှီၣ်ဂ့ၤ, ခဲဂ့ၤ, တမုာ်ဂ့ၤ, ဆူးဆါဂ့ၤန့ၣ် ဘၣ်စံးဘျုးကစၢ်ယွၤ, ဒီးမုာ်ဂ့ၤ, ခုၣ်ဂ့ၤ, ညီဂ့ၤ, ဘီၣ်ဂ့ၤအဆၢကတီၢ်ဒၣ်လဲာ်န့ၣ် ပဘၣ်စံးဘျုးကစၢ်ယွၤလီၤ. အဃိဒီး တဟါညါအံၤန့ၣ် ပကဟံးန့ၢ်ဆိတၢ်ဆၢကတီၢ် လၢပကစံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. တဟါညါအံၤ ပအိၣ်ဒီးတၢ်သးဝံၣ်ခံယုၢ် လၢပသူၣ်ဘီၣ်သးစၢ်သ့ၣ်တဖၣ်ကတီခိၣ်ရိၣ်မဲ ဒီးသးဝံၣ်စံးထီၣ်ပတြၢၤကစၢ်ယွၤ, တၢ်သးဝံၣ်အဆိကတၢၢ်န့ၣ် မ့ၢ်ဝဲဒၣ် တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ. ဒီးတၢ်သးဝံၣ်ခံယုၢ်တယုၢ် မ့ၢ်ဝဲဒၣ် အခိၣ်တီမ့ၢ်ဝဲဒၣ် ယတမ့ၢ်ယၤဘၣ်, ပအိၣ်မူလၢဟီၣ်ခိၣ်အံၤ, တဘျီဘျီပကဆိကမိၣ်လီၤပသးလၢ ပမ့ၢ်ဒၣ်ပတၢ်ဒၣ်ပကစၢ်ပဝဲလီၤ. ငါလုပ်သလို ငါနေချင်သလို ငါနေလို့ရတယ်, တဘျီပကဆိကမိၣ်ဒ်န့ၣ်, ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤအကလုၢ်ကထါစ့ၢ်ကီးသိၣ်လိပှၤ ခီဖျိလၢပသရၣ်ဖးဒိၣ်စီၤပီလူး ဝဲဒၣ်တဲဝဲဒၣ် တၢ်အိၣ်မူအံၤ တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်န့ၣ်လီၤ. ဒ်ထါစံးထီၣ်ပတြၢၤအပူၤစ့ၢ်ကီးသိၣ်လိပှၤ ပမ့ၢ်အပှၤဂီၢ်မုၢ် ဒီးတၢ်အီၣ်ဆၣ်အလီၢ်အသိတဖုလီၤ. တမ့ၢ်ပတၢ်ဒၣ်ပဝဲနီတဂၤဘၣ်. အဃိဒီး အလီၢ်အိၣ်လၢပဘၣ်စံးဘျုးကစၢ်ယွၤန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤ ဃုာ်ဒီးသူၣ်ဘီၣ်သးစၢ် ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး တၢ်ကီတၢ်ခဲမ့ၢ်တအိၣ်လၢပကဂဲၤဆၢထၢၣ်အဃိန့ၣ် ပကဂဲၤဆၢထၢၣ်တစိၢ်ဖိ လၢတၢ်ဟ့ၣ်တၢ်လၤကပီၤဆူပကစၢ်အအိၣ် ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤအဂီၢ်န့ၣ်တက့ၢ်. လၢသးတဖျၢၣ်ဃီ ပကသးဝံၣ်သကိး တၢ်သးဝံၣ် ဒ်ပဘိးဘၣ်သ့ၣ်ညါတ့ၢ်လံအသိး, တၢ်ဘျုးပၢ်ဧၢ. တဘျီပမုၢ်နံၤ, ပမုၢ်နံၤ မုၢ်ထီၣ်တဖၣ် လဲၤအုၣ်ကွံာ်ပှၤချ့ဒိၣ်မး ဆၢကတီၢ် မ့ၢ်ကီဘၣ်ဆၣ် ထီဘိယွၤဆှၢပူၤဖျဲးပှၤ တၢ်ဘျုးမးဧၢ, တၢ်ဘျုးမးဧၢ, ပစံးဘျုးနၤ လၢထူအလိၤနဟ့ၣ်ပှၤတၢ်မူ လၢတၢ်ဒဲးဘးယိၣ်နပှဲၤက့ၤပှၤ. စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢအဂ့ၤလီၤ. မ့ၢ်စ့ၢ်ကီးတၢ်တမံၤလၢအဘၣ်ကစၢ်ယွၤအသးလီၤ. တနံၤညါအံၤပကအၢၣ်လီၤသကိး ကစၢ်ယွၤ ဆှၢပှၤလၢပသးသမူတၢ်လဲၤပူၤန့ၣ်လီၤ. ပလဲၤဒၣ်ထဲပဝဲ ပဂံၢ်ပဘါတမ့ၢ်ဘၣ်. အဃိဒီး စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ လၢအဆှၢပှၤလၢပတၢ်အိၣ်မူခဲလၢာ်အပူၤန့ၣ်တက့ၢ်. ပမုၢ်နံၤမုၢ်သီတဖၣ်, ပမုၢ်နံၤ မုၢ်သီတဖၣ် လဲၤအုၣ်ကွံာ်ပှၤချ့ဒိၣ်မး ဆၢကတီၢ် မ့ၢ်ကီဘၣ်ဆၣ် ထီဘိယွၤဆှၢပူၤဖျဲးပှၤ. ခိၣ်ရၢၣ် တၢ်ဘျုးဘၣ်, တၢ်ဘျုးဘၣ်ဧၢ ပစံးဘျုးနၤ လၢထူအလိၤနဟ့ၣ်ပှၤတၢ်မူ လၢတၢ်ဒဲးဘးယိၣ်နပှဲၤက့ၤပှၤ. စံးဘျုးသကိးကစၢ်ယွၤအသီတဘျီ, တၢ်ဘျုးဘၣ်အီၤ, တၢ်ဘျုးဘၣ်ဧၢ ပစံးဘျုးနၤ လၢထူအလိၤနဟ့ၣ်ပှၤတၢ်မူ လၢတၢ်ဒဲးဘးယိၣ်နပှဲၤက့ၤပှၤ. တၢ်သးဝံၣ်ခံယုၢ်တယုၢ်န့ၣ် မ့ၢ်ဝဲဒၣ် ပတံၤသရၣ်ဒိၣ်ဆၢဆၢအတၢ်သးဝံၣ်န့ၣ်လီၤ. ကစၢ်ယွၤစူးကွံာ်ညိကွံာ်မူခိၣ်ထး ဒီးဟဲတုၤသံသးလၢ ပဝဲကိးဒံးနီၢ်ဂၤဒဲးအဂီၢ်လီၤ. ဒီးဟ့ၣ်လီၤပှၤ, ဟ့ၣ်လီၤပှၤလၢအနီၢ်ကစၢ်ဒၣ်ဝဲ, ဒီးဟ့ၣ်ပှၤလၢတၢ်မူအထူအယိာ်, ပှၤလၢအစူၢ်က့ၤနာ်က့ၤအီၤကိးဒံးနီၢ်ဂၤဒဲး ကန့ၢ်သါဘၣ်တၢ်တမံၤအံၤ. အဃိဒီး တနံၤညါအံၤလၢတၢ်စံးဘျုးကစၢ်ယွၤ, ဒီးလၢတၢ်သ့ၣ်နီၣ်ထီၣ်က့ၤပကစၢ်လၢအတၢ်တူၢ်တၢ်, အတၢ်ခိးဆါအသးလၢပဝဲကိးဒံးနီၢ်ဂၤဒဲးအဂီၢ်, သွံၣ်စီဆှံလၢဘၣ်ယွၤလီၤဝဲဒၣ်လၢပဝဲနၤယၤသ့ၣ်တဖၣ်အဂီၢ်အဃိန့ၣ် တနံၤညါအံၤ ပကဆိကမိၣ်ထီၣ် ထါအဖျၢၣ်သ့ၣ်တဖၣ်, ဒီးလၢတၢ်သးတဖျၢၣ်ဃီ ပကစံးထီၣ်ပတြၢၤဒိကစၢ်ယွၤ. စူးကွံာ်ညိကွံာ်မူခိၣ်ထး, စူးကွံာ်ညိကွံာ်မူခိၣ်ထး, နဟဲတုၤသံလၢယကစၢ်, ယဂီၢ်နဟ့ၣ်ခဲလၢာ်နသး, ယထီၣ်ဖီက့ၤလၢတၢ်ဒဲးဘး, ယ သံတယဲၢ်လၢသီနာ်က့ အခဲတၢ်သံဘၣ်ယၤတမ့ၢ် ယဂီၢ်ခရံာ်သံဒုးမုာ်ယသး မ့ၢ်သးတုၤက့ၤဟံၣ်လၢတၢ် ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢ မ့ၢ်ယမုၢ်ယဲၢ်သ့ၣ်တ့ၢ်စိကမီၤဟဲလၢမူခိၣ် တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ် ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ် တဘျီခါ ပမ့မ့ၢ်တၢ်ဒဲးဘးအကုၢ်ပှၤဘၣ်ဆၣ်သနာ်က့ဒီး ခီဖျိလၢခရံာ်ပှ့ၤက့ၤပှၤလၢအသွံၣ်အဃိဒီး ပန့ၢ်သါဘၣ်ဖိအလီၢ်လၢကစၢ်ယွၤအဃိဒီး ပကစံးဘျုးစံးဖှိၣ်စံးထီၣ်ပတြၢၤလၢကစၢ်ယွၤလၢတၢ်ဒီဖျၢၣ်ညါ လၢအတၢ်မၤဂ့ၤပှၤ ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့, အခဲတၢ်သံနၤယၤတန့ၢ်, ယဂီၢ်ခရံာ်သံဒုးမုာ်ယသး မ့ၢ်သးတုၤက့ၤဟံၣ်လၢတၢ်, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢ, မ့ၢ်ယမုၢ်ယဲၢ်သ့ၣ်တ့ၢ်စိကမီၤဟဲလၢမူခိၣ်, တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ် ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ခိၣ် ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢ, မ့ၢ်ယမုၢ်ယဲၢ်သ့ၣ်တ့ၢ်စိကမီၤဟဲလၢမူခိၣ်, တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ် ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယွၤပကစၢ်သးဘိဧၢ, ပစံးဘျုးနၤလၢပသးဒီတဖျၢၣ်ညါန့ၣ်လီၤ. နအဲၣ်ပှၤဒိၣ်နီၢ်မး, တၢ်အဲၣ်ဒ်သိးနၤအံၤန့ၣ် လၢဟီၣ်ခိၣ်, ဒီးလၢတၢ်လီၢ်ကိးတီၤဒဲးအံၤန့ၣ် ပဃုတဘၣ်ဘၣ်. ကစၢ်ဧၢ, နမ့ၢ်ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤ, နမ့ၢ်ကစၢ်လၢအသ့ၣ်ညါပဝဲဒီတဂၤညါ, ဒီးနအဲၣ်ပှၤလၢတၢ်အဲၣ်အထူအယိာ်, နမိၢ်ဒံးပှၤလၢတၢ်ဘျုးတၢ်ဖှိၣ်လၢပသးသမူအတၢ်လဲၤ, နအံးကွၢ်ပၢဆှၢပှၤ, ဒီးနတမံဒီးတမံခ့နီတဘျီဘၣ်. နအိၣ်ဒီးပှၤကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. အဃိဒီးပစံးဘျုးက့ၤနၤလီၤ. ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤလၢပှၤကိးကလုာ်ကိးဂၤဒဲးအစိၤစိၤဃၣ်ဃၣ်န့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ ပသးခုဒိၣ်မးလၢပဒိးန့ၢ်ဘၣ်တၢ်ဆၢကတီၢ်လၢကစၢ်ဟ့ၣ်ပှၤ, ပစးထီၣ်ဘၣ်ပတၢ်ဘူၣ်တၢ်ဘါအဆၢကတီၢ်အံၤ လၢတၢ်စံးထီၣ်ပတြၢၤဘၣ်ကစၢ်ယွၤအဆိကတၢၢ်လီၤ. အဃိဒီးတၢ်ဘျုးလီၤ. ယွၤဧၢ, တူၢ်လိာ်ဘၣ်ပတၢ်စံးဘျုးနၤ, ဒီးသိၣ်လိပှၤခါဆူညါ ပကမ့ၢ်ဖိသ့ၣ်တဖၣ် လၢအမူဒီးအါထီၣ်ဆူၣ်ထီၣ် လၢတၢ်စံးထီၣ်ပတြၢၤကစၢ်ယွၤအဂ့ၢ်န့ၣ်တက့ၢ်. ဆိၣ်ဂ့ၤက့ၤကစၢ်ဖိမုၣ်ဖိခွါကိးဂၤဒဲးလၢတဟါညါအံၤ စံးထီၣ်ပတြၢၤကစၢ်ယွၤ, ဒီးလၢအနၢ်ဟူတၢ်စံးထီၣ်ပတြၢၤအသီ ပှၤလၢအဒံသကိးတၢ် လၢအမၤလၤကပီၤကစၢ်ယွၤကိးဂၤဒဲးအံၤ, ကစၢ်လူလီၤဂာ်လီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှဲၤထူးတီၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တဟါညါအံၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါ, ပဒိးအးလီၤဆိတၢ်ခဲလၢာ်လၢကစၢ်အစုပူၤလီၤ. ကမ့ၢ်တၢ်လၢအဘၣ်ကစၢ်အသး, ဒီးကမ့ၢ်တၢ်လုၢ်စီဝဲဆှံဝဲ, ဒီးလၢနၢမူဘၣ်ကစၢ်နီၢ်နီၢ် မၤစၢၤန့ၣ်တက့ၢ်. ပသုတမ့ၢ်ပှၤသ့ၣ်တဖၣ်လၢအဟဲ ဒီးမၤဝံၤတၢ်မံၤတဂ့ၤ. မ့မ့ၢ်တခီ ပကအိၣ်ဒီးတၢ်သးစၢၢ်ဆၢနီၢ်နီၢ် လၢပတၢ်ရ့လိာ်သကိးသးဒီးကစၢ်လၢတၢ်ဘူၣ်တၢ်ဘါအဆၢကတီၢ်အံၤ, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤမၤစၢၤပှၤတက့ၢ်. ယွၤဧၢ, ဆိၣ်ဂ့ၤက့ၤစဲးဖီကဟၣ်, ဆိၣ်ဂ့ၤက့ၤတၢ်ပီးတၢ်လီတမံၤလၢ်လၢ်, ဆိၣ်ဂ့ၤက့ၤ line connection မ့ၣ်အူ ဒီးပှၤလၢကမၤသကိးတၢ်, တီခိၣ်ရိၣ်မဲဒီးဆှၢယွၤအပှၤဂီၢ်မုၢ်ကိးဂၤဒဲး လၢတၢ်ဘူၣ်တၢ်ဘါတကတီၢ်အံၤန့ၣ်တက့ၢ်. ပလုၢ်ထီၣ်အးလီၤနီၢ်ခိနီၢ်သး တၢ်ခဲလၢာ် လၢပကစၢ်အစုပူၤလီၤ. ပၢဒီးပၢၤက့ၤပှၤ ထဲလၢခရံာ်အမံၤအဃိ, ပဃ့ဒီးပစံးဘျုးကစၢ် ပကွဲမုာ်ကစၢ်, ပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူထူတီတီတက့ၢ်. ဒီးယအဲၣ်ဒိးဘိးဘၣ်သ့ၣ်ညါဆိတၢ်တမံၤန့ၣ်လီၤ. ပဘူၣ်သကိးဘါသကိးတၢ်လၢဟါခီ ကျဲးစၢးကြၢးတၢ်ဘူၣ်တၢ်ဘါဒ်သိးအံၤမ့ၢ်ဝံၤန့ၣ် လီၤဆီဒၣ်တၢ် ပဝဲဒၣ်သူၣ်ဘီၣ်သးစၢ်မ့ၢ်ဂ့ၤ, ပှၤလၢအနီၢ်ဒိၣ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးပှၤကိးဂၤဒဲး ပကွဲမုာ်လၢပကကၠီသကိးတၢ်သးဝံၣ်တယုၢ်အဂီၢ်စ့ၢ်ကီးန့ၣ်လီၤ. အဃိဒီးပကပာ်သူၣ်ပာ်သး, တၢ်ဘူၣ်တၢ်ဘါမ့ၢ်ဝံၤ ပကပာ်ဖှိၣ်ကၠီတၢ်သးဝံၣ်တယုၢ်, အဃိဒီးပကပာ်သူၣ်ပာ်သးလၢတၢ်ဘိးဘၣ်သ့ၣ်ညါတမံၤအံၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး, တဟါညါအံၤ ပအိၣ်ဒီးခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်, ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်ကမၤသကိးတၢ်လၢတၢ်တီခိၣ်ရိၣ်မဲတၢ်ဘူၣ်တၢ်ဘါ, ပတံၤသရၣ်ဒိၣ် Doctor သီကံ လၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒ်န့ၣ်အသိးလီၤ. ပတံၤသရၣ်ဒိၣ်မီလ့ လၢကဘါထုကဖၣ် ဆၢဂ့ၤဆၢဝါ ဒီးသူၣ်ဘီၣ်သးစၢ်သ့ၣ်တဖၣ်, ဒီးပှၤလၢကမၤသကိးတၢ်ကိးဂၤဒဲး ပစံးဘျုးဆိပာ်သုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် တနံၤညါအံၤဒ်မ့ၢ်ဝဲဒၣ် ပသရၣ်သမါကရၢအမုၢ်နံၤအသိးန့ၣ်, ပဆၢဂ့ၤဆၢဝါဘၣ်ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်, ဒီးပှၤလၢဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤကိးဒံနီၢ်ဂၤဒဲး, ကစၢ်ယွၤဘျုးဖှိၣ်, ကစၢ်ယွၤအတၢ်ဆိၣ်ဂ့ၤအလၢအပှဲၤ ကလီၤဘၣ်လၢသုဝဲ, ဒီးပှၤလၢဘၣ်ထွဲဒီးသု ဟံၣ်ဖိဃီဖိဒူၣ်ဖိထၢဖိ စးထီၣ်လၢအဒိၣ်ကတၢၢ် တုၤလီၤလၢအဆံးကတၢၢ်တဂၤအလိၤ ထူထူတီတီတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကလဲၤဆူတၢ်ဘူၣ်တၢ်ဘါအဆၢကတီၢ်လီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပကျဲးစၢးကြၢးခိၣ် ပပုၢ်ဒ့မုၣ် ထူထူဖီအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်ဘျုး မ့ၢ်လၢတၢ်ကဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိပကရူၢ်သကိးကျဲးစၢးကရၢမီထိၣ်လၢအမ့ၢ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. လၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ် ဒီးသးဝံၣ်သကိးထါအသီ 308, ထါအသီ 308, ယ့ၣ်ၡူးမ့ၢ်လၢာ်ဂၢၢ် အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒၢးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ ကဖးထီၣ်လံာ်စီဆှံထဲတတီၤဒ်ပသရၣ်ဒိၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဖဲ 2 တံၤမသ့း အဆၢဒိၣ် 4 အဆၢဖိ 2, 2 တံၤမသ့း အဆၢဒိၣ် 4 အဆၢဖိ 2, ကျဲးစၢးလၢတၢ်အကတီၢ်ဘၣ်လၢအကတီၢ်တဘၣ်ဘၣ်တက့ၢ်. မၤဖျါပှၤအတၢ်ကမၣ်, သိၣ်ဃီတၢ်, သဆၣ်ထီၣ်အခံလၢတၢ်ဝံသးစူၤခဲလၢာ်, ဒီးသိၣ်တၢ်သီတၢ်တက့ၢ်. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ် Doctor သီကံ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်နီၢ်မး လၢအဝဲဒၣ်ပာ်ပှၤလၢတၢ်ဆိကမိၣ်ဒၣ်ဝဲအပူၤလီၤ. ပတလီၤတဲာ်ဘၣ်လၢယွၤလၢအမုၢ်ဝဲတဂၤ အတၢ်ဆၢကတီၢ်ဒီးအစုတီၤဖီလာ်အတၢ်ကူၣ်ဒၣ်ဝဲအပူၤအဃိဒီး မ့ၢ်တၢ်သးခုလၢပဂီၢ်လီၤ. စံးဘျုးကစၢ်ယွၤလီၤ. ဖဲတၢ်အိၣ်ဖှိၣ်တနီၤနီၤတၢ်လီၢ်တနီၤနီၤဒိးန့ၢ်ဘၣ်တၢ်ခွဲးတၢ်လၢကဘူၣ်သကိးဘါသကိးယွၤလၢတၢ်သဘျ့ပူၤအသိး, ဒ်သိးအံၤကတီၢ်န့ၣ် ပဝဲကီၢ်ဆီထံး ဆီထံးသီတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး တၢ်ခွဲးတၢ်ယာ်အံၤတုၤအိၣ်ပှၤလီၤ. ဖဲနဘျုးဘၣ်ပှၤဒီး လဲၤပူၤယၤတဂ့ၤ. တၢ်ခွဲးတၢ်ယာ်တလဲၤပူၤကွၢ်ဘၣ်အဃိဒီး ပသးခုစံးဘျုးကစၢ်ယွၤလီၤ. ပသးတမုာ်ဘၣ်ဒီး ပဘၣ်ဒိသူၣ်ဒိသးလၢ ပဒီပုၢ်ဝဲၢ်တနီၤ ပပှၤသးစၢ်တနီၤလၢတဒိးန့ၢ်ဘၣ် တၢ်ခွဲးတၢ်ဒ်သိးသ့ၣ်တဖၣ်အိၣ်ဝဲဒၣ်အါမးလီၤ. ပကဒိသူၣ်ဒိသးဒီးသ့ၣ်နီၣ်ဆၢဂ့ၤဆၢဝါအဝဲသ့ၣ်မူ ဒ်လၢပဘါသကိးဘၣ်ယွၤလၢတၢ်သဘျ့အသိးန့ၣ် အဝဲသ့ၣ်တဖၣ်မူစ့ၢ်ကီး ကပာ်ဖှိၣ်ဘၣ်သးလၢယွၤအတၢ်လုၢ်ဟံၣ်ပူၤဒီး ကဘူၣ်သကိးဘါသကိးဘၣ်တၢ်အဂီၢ်န့ၣ်တက့ၢ်. ဖဲနဘျုးဘၣ်ပှၤဂၤဒီးလဲၤပူၤယၤတဂ့ၤ. တၢ်ဘျုးတမံၤအံၤတလဲၤပူၤကွံာ် ပဝဲဆီထံးဖိလံၤဖိသ့ၣ်တဖၣ် ဆီထံးသီဖိလံၤဖိသ့ၣ်တဖၣ်အဃိဒီး မ့ၢ်တၢ်သးခုဖးဒိၣ်စ့ၢ်ကီးန့ၣ်လီၤ. ယစံးဘျုးကစၢ်ယွၤလၢဟ့ၣ်ကဒီးယၤတၢ်ဆၢကတီၢ်ခွဲးဂံၢ်ယၤဘၣ်အသီတပတီၢ်, ယကဆၢထၢၣ်လၢဒီပုၢ်ဝဲၢ်သ့ၣ်တဖၣ်မူအမဲာ်ညါ, လီၤဆီလၢပှၤသးစၢ်သ့ၣ်ဖိသ့ၣ်တဖၣ်အမဲာ်ညါ, ဒီးဟ့ၣ်တစးထီၣ်ဘၣ်အဝဲသ့ၣ်အဃိဒီး အဝဲအံၤမ့ၢ်တၢ်သးခုစ့ၢ်ကီးန့ၣ်လီၤ. ယနီၢ်ကစၢ်ဃုထၢထီၣ်လံာ်စီဆှံတၢ်မ့ၢ်တၢ်တီလၢအဖျါဖဲ 2 တံၤမသ့း အဆၢဒိၣ် 4 အဆၢဖိ 2, ကျဲးစၢးလၢအကတီၢ်ဘၣ်လၢအကတီၢ်တဘၣ်ဘၣ်တက့ၢ်. စီၤပီလူးကွဲးတၢ်ပရၢန့ၣ် မ့ၢ်ဖဲ ခနၣ် 67 ဖဲခီဖျိလၢစီၤပၤနံရိၣ်ဟ့ၣ်လီၤအကလုၢ်အဃိဒီး အဝဲဘၣ်အိၣ်လၢရိမ့ၤခိၣ်ပူၤ တယံာ်တမီၢ်န့ၣ် ပှၤကဒီၣ်တၢၢ်အခိၣ်ဒီးကသံဘၣ်မးအသးလီၤ. တချုးဒံးဘၣ်လၢဟ့ၣ်လီၤဘၣ်အသးသမူန့ၣ် အဝဲအဲၣ်ဒိးဆၢထံၣ် အပျဲၢ်ဖိပျဲၢ်လံၤတံၤဖိသကိးကဟဲအိၣ်သကိးအီၤလီၤ. ပကြၢးကွၢ်လိအီၤအါမးလီၤ. တၢ်ခွဲးတၢ်ယာ်လၢတအိၣ်န့ၣ် ကူၣ်ဒုးအိၣ်ထီၣ်ဝဲ, တၢ်ခွဲးတၢ်ယာ်လၢအအိၣ်န့ၣ် ပၢၤပာ်စၢၤဝဲလီၤ. အိၣ်လၢဃိာ်ပူၤဒၣ်လဲာ်န့ၣ် တမၤလၢာ်ဂီၤတၢ်ဆၢကတီၢ်ဘၣ်. ကွဲးဟ့ၣ်ယုာ်ဝဲ ဒီးသရၣ်တၢ်အိၣ်ဖှိၣ်သရၣ်သးစၢ်တဂၤလၢလံာ်ဟ့ၣ်ယုာ်တၢ်အဃိဒီးမ့ၢ်တၢ်သးခုလီၤ. ဒ်ပသ့ၣ်ညါတ့ၢ်လံအသိးလီၤ. လံာ် 2 တံၤမသ့းန့ၣ် အဆၢဒိၣ်ဝဲဒၣ် 4 ဆၢဒိၣ်လီၤ. ခဲအံၤန့ၣ် ပခံန့ၢ်တၢ်မၤလိလၢ လံာ် 2 တံၤမသ့း အဆၢဒိၣ် 4 အဆၢဖိ 2 ပူၤလီၤ. အဝဲတဲကျဲးစၢးလၢအကတီၢ်ဘၣ် လၢအကတီၢ်တဘၣ်ဘၣ်တက့ၢ်. အဃိဒီး တၢ်မၤလိလၢပကမၤ ပကဆိကမိၣ်အသိးန့ၣ် ကျဲးစၢး တၢ်ဂ့ၢ်တၢတမံၤန့ၣ် ပျဲတၢ်သးဟးဂီၤတဂ့ၤ, ကျဲးစၢး. ပသးဟးဂီၤလီၢ်အိၣ်အါမးလၢပတၢ်အိၣ်မူအဂဲၤပူၤလီၤ. ဘၣ်ဆၣ်ကျဲးစၢး ပျဲတၢ်သးဟးဂီၤတဂ့ၤ, တၢ်ဂ့ၢ်တၢတမံၤ. ဒီးခံမံၤတမံၤအံၤန့ၣ် အကတီၢ်ဘၣ်မ့ၢ်ဂ့ၤ, အကတီၢ်တဘၣ်မ့ၢ် ကျဲးစၢးတက့ၢ်. တၢ်ဒိးစဲးန့ၣ် ပှၤဒိးစဲးလၢလါ February လီၤ. အခဲမးအိၣ်ဒီးလါ June မး ကၠိထီၣ်သီသီ တလိၣ်ပကွၢ်လံာ်ဘၣ်. တဘၣ်မ့ၢ်ဒ်န့ၣ်ဘၣ်, အကတီၢ်ဘၣ်မ့ၢ်ဂ့ၤ အကတီၢ်တဘၣ်မ့ၢ်ဂ့ၤ ကျဲးစၢးန့ၣ်တက့ၢ်. ဒီးတၢ်ဂ့ၢ်သၢမံၤတမံၤန့ၣ် တၢ်ဆိၣ်ဂ့ၤအိၣ်ကတီၢ်ပာ်စၢၤ လၢပှၤလၢအကျဲးစၢးတၢ်အဂီၢ်လီၤ. ဘၣ်ထွဲဒီး 2 တံၤမသ့း အဆၢဒိၣ် 4 အဆၢဖိ 2 ဒီး လံာ်စီဆှံတၢ်မ့ၢ်တၢ်တီအဖီခိၣ်န့ၣ် ပဆီလီၤတၢ်ဂ့ၢ်မိၢ်ပှၢ်ကျဲးစၢး တၢ်နီၤဖးတၢတမံၤန့ၣ် ကျဲးစၢးပျၢတၢ်သးဟးဂီၤတဂ့ၤ, ခံဘီတဘီန့ၣ် ကျဲးစၢးလၢအကတီၢ်ဘၣ်လၢအကတီၢ် တဘၣ်ဘၣ်တက့ၢ်. ဒီးသၢဘီတဘီန့ၣ် တၢ်ဆိၣ်ဂ့ၤအိၣ်ကတီၤပာ်စၢၤ ပှၤလၢအကျဲးစၢးတၢ်သ့ၣ်တဖၣ်မ့ၢ်အိၣ်ဂီၢ်စ့ၢ်ကီးန့ၣ်လီၤ. ပတီၢ်ထီၣ်ခံန့ၣ် ယအဲၣ်ဒိးဆၢဂ့ၤဆၢဝါပဖိပလံၤသးစၢ်သ့ၣ်တဖၣ်လီၤ. ဟီၣ်ခိၣ်ဒီဘ့ၣ် 180 နံၣ် အဝဲမ့ၢ်ဝဲပပှၤသးစၢ်သ့ၣ်တဖၣ်အနီၣ်ဂံၢ်လီၤ. အဃိဒီးပပှၤသးစၢ်သ့ၣ်တဖၣ်အံၤန့ၣ်မ့ၢ်ပခါဆူညါလီၤ. သရၣ်ဖးဒိၣ်တဂၤမ့ၢ်ထံၣ် ပှၤသးစၢ်ဖိသ့ၣ်တဖၣ်မူန့ၣ် အဝဲတဲ သုမ့ၢ်ပတၢ်မံမီၢ်လီၤ, you are my dream န့ၣ် သးစၢ်သ့ၣ်တဖၣ်န့ၣ် ခါဆူညါခိၣ်နၢ်သ့ၣ်တဖၣ်လီၤ. ဒီကထၢၣ်ဒိၣ်စ့လၢအတၢ်သိၣ်လိလၢ Singapore န့ၣ် အဝဲတဲဝဲဒၣ် Today we follow, tomorrow we lead. တနံၤအံၤပပိာ်ပှၤခံ ဒီးမ့ၢ်တုၤခဲမုၢ်ဆ့ၣ်န့ၣ် ပကကဲခိၣ်ကဲနၢ်လီၤ. အဃိဒီးယဟ့ၣ်တၢ်ယူးယီၣ်ဆူ ပပှၤသးစၢ်ခိၣ်နၢ်စိၤဆၢၣ်သီသ့ၣ်တဖၣ်လီၤ. မ်ယွၤကဆိၣ်ဂ့ၤ ပပှၤသးစၢ်သ့ၣ်တဖၣ်ကိးဂၤဒဲးတက့ၢ်. ပှၤအံၣ်စရ့လးဖိ ရၤဘံသ့ၣ်တဖၣ် ဆၢဂ့ၤဆၢဝါ ဖိသၣ်လၢအအိၣ်ဖျဲၣ်ထီၣ် မိၤၡံစၢ်သီသီလီၤ. အဝဲသ့ၣ်အိၣ်ဒီးထူသနူလၢကီၢ်ပာ်စၢၤရၤဘံသရၣ်ဒိၣ်သ့ၣ်တဖၣ်လၢကဆိၣ်ဂ့ၤ ဖိသၣ်ဖိတဂၤလီၤ. မိၢ်မ့ၢ်ဂ့ၤ ခွါမ့ၢ်ဂ့ၤ ဒီးဆိၣ်ဂ့ၤဝဲတၢ်ဆိၣ်ဂ့ၤသၢထံၣ်လီၤ. တၢတခါန့ၣ် မ်ယွၤဒုးကပီၤထီၣ်နၤလၢအမဲာ်တက့ၢ်. ခံမံၤတမံၤန့ၣ် ပှၤလၢဘၣ်တၢ်ကိးအီၤအါဂၤဒီးဘၣ်တၢ်ဃုထၢထီၣ်အဂီၢ်စှၤဂၤအကျါန့ၣ် မ်နကဘၣ်တၢ်ဃုထၢထီၣ်နၤတလီၢ်လီၢ် တလီၢ်လီၢ်တက့ၢ်. ဒီးသၢဘီတဘီ မ်နတၢ်တ့တၢ်ဖျီအိၣ်ဒီးအလၤကပီၤတက့ၢ်. မ်သုတၢ်တ့တၢ်ဖျီအိၣ်ဒီးအလၤကပီၤတက့ၢ်. ဒီးသုမံကွဲဖုဒီး ဖုကဟဲအီၤလီၤ. အဃိဒီးပှၤတဲသိး အဝဲအံၤ လံာ်စီဆှံအတၢ်မ့ၢ်တၢ်တီ ဒီးတၢ်ဂ့ၢ်မိၢ်ပှၢ်ကျဲးစၢးအခံန့ၣ် ယအဲၣ်ဒိးတစးထီၣ်သုခီဖျိလၢတၢ်ဂ့ၢ်ဖိတခါ, ဃီသွါသၢသွါဆူ တၢ်အိၣ်မူဒိထီၣ်ထီ three steps to reach to the top. ဃီသွါသၢသွါ လၢအကဆီကဖီထီၣ်ပှၤဆူတၢ်အိၣ်မူဒိထီၣ်ထီ ပမ့ၢ်အဲၣ်ဒိးကဲထီၣ်ပှၤဒိၣ်ပှၤထီ, ပှၤဘၣ်ဘျုးဘၣ်ဖှိၣ်အိၣ်ဖျိအိၣ်ဖျါလၢယွၤဒီးပှၤကညီ ပကဲထီၣ်မိၢ်ဆူၣ်ဒိၣ်ထီၣ်ပၢ်ဆူၣ်ဒိၣ်ထီၣ်ခရံာ်ဒီး ယွၤအတၢ်အိၣ်ဖှိၣ်အလၤကပီၤ, ပမ့ၢ်အဲၣ်ဒိးကဲထီၣ်ခိၣ်နၢ်စိၤဆၢၣ်သီန့ၣ် ပဘၣ်ခါထီၣ်ပဝဲ ခီၣ်ခါဖိသၢခါ တဆီဘၣ်တဆီ ဒ်သိးပကတုၤဆူ တၢ်ဒိထီၣ်ထီတတီၤစ့ၢ်ကီးန့ၣ်လီၤ. တမ့ၢ်တၢ်အကီကဲၣ်ဆိးဘၣ်. ယဆၢမုၢ်လၢ်လၢ ဖိပလံၤသူၣ်စၢ်သးဘီၣ်သ့ၣ်တဖၣ် သုကကျဲးစၢးဂ့ၤကတၢၢ် three steps to reach to the top. တၢတခါန့ၣ် vision, သုကအိၣ်ဒီးတၢ်ထံၣ်လၢညါခီ, အဝဲအံၤန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. ယသ့ၣ်နီၣ်အယၤအံၤသံကွၢ် Einstein, ဖိမုၣ်ဖိမ့ၢ်ဒိၣ်လီၤန့ၣ် ကမၤမနုၤလဲၣ်. ဒီးတၢ်စံးဆၢအိၣ်တဘျီဃီလီၤ. ဖိမုၣ်ဖိမ့ၢ်ဒိၣ်လီၤန့ၣ် ကမၤကသံၣ်သရၣ်ပှၤသးဝံၣ်တၢ် ဒ်အဝဲဒၣ်အိၣ်ဒီးအတၢ်မံမီၢ်အသိးလီၤ. ဖဲ 2007 နံၣ်, 27 ဘျီ ကျွန်းစွယ် Asia အရှေ့တောင်အာရှ ကျွန်းစွယ်ပြိုင်ပွဲန့ၣ် အဝဲသးဝံၣ်ဘၣ်တၢ် ဒီးဘၣ်တၢ်သ့ၣ်ညါအီၤ လၢဟီၣ်ခိၣ်ဒီဘ့ၣ်ညါလီၤ. တမ့ၢ်ထဲလၢကီၢ်ပယီၤအပူၤဘၣ်. ကစၢ်ယွၤဘျုးသးဒီး ယအဲၣ်ဒိးစးလဲၤထီၣ်ဘၣ် Advanced Leadership Training ဖဲ 2004 နံၣ် လၢ Singapore အဆၢကတီၢ်န့ၣ် မ့ၢ်ပကဟဲက့ၤလီၤအဆၢကတီၢ်န့ၣ် ပကၠိခိၣ် Doctor Tony Chi မၢပကွဲး ပတၢ်အိၣ်မူအဖီတၢၢ် goal setting, ဘၣ်လီၤဘၣ်ထွဲဒီးတၢ်ကူၣ်ဘၣ်ကူၣ်သ့ အဖီတၢၢ်န့ၣ် ယဲယကွဲးပာ်စဲးဒ်လဲၣ်န့ၣ် to obtain master degree within 2 years. နီၢ်နီၢ်တမ့ၢ်တၢ်အညီလၢယဂီၢ်ဘၣ်, လၢ 2 နံၣ်အတီၢ်ပူၤန့ၣ် ကမၤန့ၢ် master degree. ယမ့ၢ်ခိသရၣ်တဂၤလီၤ. ကဖျိအတီၢ် 10 ဒၣ်လဲာ်န့ၣ် ယဘၣ်ဟံးန့ၢ်တၢ်ဆၢကတီၢ်အနံၣ် 20 ညါလီၤ. သးအိၣ် 16 နံၣ်ဒီးအတီၢ် 10 အီၤလီၤ. 1974 နံၣ်, တၢ်ဆူၣ်ခါန့ၣ်ကဲလီၤအလုပ်သမားအရေးအခင်း, လါ December န့ၣ် ကဲသိးအူသၣ်အရေးအခင်း, ပတထီၣ်ဘၣ်ကၠိဘၣ်. ဒီးဆဲးကဒီးကစီဒီလီၤ. လီၤဝံၤဒီးလီၤ, ဃၣ်ဝံၤဒီးဃၣ်လၢတၢ်ဒိးစဲးပူၤလၢခံ, ယထီၣ်လံာ်စီဆှံကၠိလၢ အက့တီၢ်လံာ်စီဆှံကၠိ KTS လၢအင်းစိန်လီၤ. ယဖျိထီၣ် 85, ယသးအိၣ် 36 နံၣ် 1994 နံၣ်မး, လီၤကထါအနံၣ် 20 ယဘၣ်က့ၤဒိးသဲးတၢ်ဒိးစဲးလီၤ. လၢယလဲၤထီၣ်တၢ်မၤလိအဆၢကတီၢ်န့ၣ် BRE degree ဒၣ်လဲာ်န့ၣ် ယတမၤန့ၢ်ဒံးဘၣ်, ယထီၣ်ကလီၤဝါကၠိဘၣ်နီၤ. ဘၣ်ဆၣ်ယအိၣ်ဒီး vision တၢ်ထံၣ်အသိးန့ၣ် ယကွဲးပာ်စဲးလီၤ, တ့ၢ်လီၤဆဲးလီၤ. လၢ 2 နံၣ်အတီၢ်ပူၤန့ၣ် ယကမၤန့ၢ် master degree. ပုၢ်သ့ၣ်ဝဲၢ်သ့ၣ်ဧၢ, ယသးခုစံးဘျုးကစၢ်ယွၤလီၤ. ဒ်ယကွဲးပာ်စၢၤယ goal setting အသိးန့ၣ် 2 နံၣ်အတီၢ်ပူၤန့ၣ် ယမၤန့ၢ် master degree အမဲာ်ညါန့ၣ် ယမၤန့ၢ်စ့ၢ်ကီး Doctors of Ministry. ယအဲၣ်ဒိးတဲသုလၢသုကအိၣ်ဒီး goal setting, သုကပာ်လီၤဖီတံၢ်လီၤတံၢ်လီၤဆဲး, အဝဲအံၤမ့ၢ်တၢ်တခါလၢတစးထီၣ်ခံလီၤ. ဝံသးစူၤပာ်သူၣ်ပာ်သးဘၣ်နီၤ. အခဲအံၤမ့ၢ်သံကွၢ်ပှၤသးစၢ်လဲၣ်န့ၣ် တၢ်စံးဆၢကအိၣ်လီၤ. အယဲသံကွၢ် အနံၣ်ရှဲ, ဖိမုၣ်ဖိ နမ့ၢ်ဒိၣ်လီၤန့ၣ် ကမၤမနုၤလဲၣ်. တၢ်စံးဆၢအိၣ်တဘျီဃီလီၤ. အခဲအံၤမ့ၢ်သံကွၢ် ယဖိဒိၣ်ခွါ ယဖိဒိၣ်မုၣ်ဒီး တၢ်စံးဆၢကအိၣ်လီၤ. ဖိမုၣ်ဖိဧၢ, တၢ်လံၤဖိဆူမဲာ်ညါ 5 နံၣ် နကမၤမနုၤလဲၣ်. တၢ်စံးဆၢကအိၣ်လီၤ. ဖုသရၣ်ဒိၣ်ဧၢ, ဆူမဲာ်ညါ 5 နံၣ်ဒုး ပကဒီးထီၣ်ညၣ်သၢ. တၢ်ဝဲဒုး ဝံသးစူၤတဘၣ်ဟ့ၣ်ယၤတၢ်ဝဲန့ၣ်ဒံးနီၤ, ဝံသးစူၤတဘၣ်ထီၣ်ပှၤဆိဆိတဂ့ၤနီၤ. အဝဲအံၤ တၢ်စံးဆၢဝဲန့ၣ်ဒုး အခဲအံၤယတသးလီဒံးဧိၤနီၤ, န့ၣ်ဆၢမုၢ်လၢ်လၢသုကလီၤတၢ်ထံၣ်လီၤတံၢ်လီၤဆဲးလီၤနီၤ. အဝဲအံၤန့ၣ် မ့ၢ်တၢ်တခါလၢတစးသူခံလီၤ. တဘၣ်ထီၣ်ပှၤဆိဆိတဂ့ၤ. ဘါထုကဖၣ်ကစၢ်ယွၤဟံးန့ၢ်တၢ်ဆၢကတီၢ်, ယဆၢမုၢ်လၢ်လၢသုကလီၤတၢ်ထံၣ် vision, သုကကျဲးစၢးအိၣ်ခိးဆူၣ်သးတုၤသု vision လၢထီၣ်ပှဲၤထီၣ်န့ၣ်တက့ၢ်. ဒီးဟီသွါခံသွါတသွါန့ၣ် dare to make positive change. လၢတၢ်ဂ့ၤဒီးတၢ်ကပီၤတကပၤအဂီၢ်န့ၣ် ပကအိၣ်ဒီးတၢ်ဆီတလဲသးဒူဒူ, dare to make positive change. လၢတၢ်ဂ့ၤတကပၤအဂီၢ်န့ၣ်, လၢတၢ်ကပီၤတကပၤတၢ်ဂ့ၤအဂီၢ်န့ၣ် ပကဘၣ်ဆီတလဲ ဒူဒူလီၤ. ပဘၣ်အိၣ်ဒီးတၢ်သူၣ်ဒူသးဒူစ့ၢ်ကီးန့ၣ်လီၤ. ပှၤတနီၤနီၤကမၤဖံးတၢ်မၤတၢ်တခါန့ၣ် ကနီၣ်ကရဲၣ် မၤအသးတယၢၤတယၢၤ one five one five, အိၣ်ဆူကနီၣ်ခီၣ်ကနီၣ်, ဘၣ်လဲၤဆူ Singapore ဧါ, ဘၣ်မၤတၢ်လၢ Thai ဂၤ, ဘၣ်ထီၣ်လံာ်စီဆှံကၠိဂၤ, ဘၣ်လဲၤတံၢ်ပှၤခိၣ်ဂၤ, ဘၣ်လဲၤထီၣ် nurse aid သူနာပြုအထောက်အကူဂၤ, ဘၣ်သူၣ်တညီဂၤ, တၢ်တခါလဲၣ် တၢ်အိၣ်ကလုာ်ကလုာ် အကလုာ်ကလုာ်လီၤ. လၢကဆၢထၢၣ်တၢ်ကမၤ final decision အဂီၢ်န့ၣ် တအိၣ်ဒီးတၢ်သူၣ်ဒူသးဒူဘၣ်. ယအဲၣ်ဒိးပာ်ဖျါထီၣ် ပိာ်မုၣ်ဖိတဂၤလၢပကြၢးဟံးန့ၢ်တၢ်မၤလိလီၤ. အပှၤကလုာ်တဒ်သိးဘၣ်, အတၢ်ဘူၣ်တၢ်ဘါတဒ်သိးဘၣ်, ထံကီၢ်တဒ်သိးဘၣ်, တၢ်ဆဲးတၢ်လၤတဒ်သိး, ဒ်လဲၣ်ဂ့ၤဒ်လဲၣ်လၢ တၢ်ကပီၤတကပၤလၢတၢ်အဲၣ်ဘၣ်မံၤပှၢ်အပူၤန့ၣ် အဝဲလဲၤပိာ်အမံၤပှၢ်အခံလီၤ. ဒီးအဝဲကဲထီၣ်ဘၣ်လၢခံစီၤဒၤဝံးအဖံဖးဒိၣ်, ဒီးလၢဒူၣ်အံၤပူၤန့ၣ် မ့ၣ်ၡံအၤကစၢ်ဟဲလီၤစၢၤလီၤသွဲၣ်လီၤ. ထံၣ်လၢ သးစၢ်မုၣ်တဂၤအံၤန့ၣ် အိၣ်ဒီးတၢ်ပာ်လီၤသးကျၢၢ်မုဆူလီၤ. Dare to make positive change. ဒီးနီၣ်ရူၤသးစံးဝဲဒၣ်, ဃ့ကညးယၤ ဒ်သိးယကလဲၤသဒၣ်နၤ, ဒ်သိးယသူတပိာ်နခံတဂ့ၤန့ၣ်တဂ့ၤ. အဂ့ၢ်ဒ်အံၤ, ဖဲနလဲၤတၢ် ယကလဲၤယဲ, ဒီးဖဲနမံၤ ယကမံယဲ. နပှၤကလုာ်န့ၣ် ကကဲထီၣ်ယပှၤတကလုာ်, ဒီးနကစၢ်န့ၣ် ကကဲထီၣ်ယကစၢ်လီၤ. ဖဲနသံ ယကသံယဲ, ဒီးယကဘၣ်တၢ်ခူၣ်လီၤကွံာ်ယၤဖဲန့ၣ်လီၤ. တၢ်လၢအတမ့ၢ်ဘၣ်တၢ်သံန့ၣ် မ့ၢ်မၤလီၤမုၢ်လီၤဖးယၤဒီးနၤဒီး, မ်ယွၤမၤယွၤဒ်န့ၣ်အသိးအါန့ၢ်အန့ၣ်တက့ၢ်. ထံၣ်ဧါ, ပာ်လီၤသးကျၢၢ်မုဆူလီၤ. သုတရီၣ်တၢ်ကနီၣ်ကရၢၢ်လၢသုတၢ်အိၣ်မူအိၣ်ဂဲၤအပူၤ, အလီၢ်မ့ၢ်အိၣ်လၢသုကဘၣ်ဆီတလဲတၢ်ဆူ တၢ်ကပီၤ အတၢ်ဆီတလဲအဂီၢ်န့ၣ်, သုကမၤအီၤဒူဒူန့ၣ်တက့ၢ်. ဒီးသုကဘၣ်ဘျုးလီၤ. စီၤအၤဘြၤဟၣ်ကဘၣ်လဲၤဆူလဲၣ်တသ့ၣ်ညါဘၣ်, သးအိၣ် 75 နံၣ်လံ. ဘၣ်ဆၣ်ကစၢ်ယွၤတဲအီၤန့ၣ် ဟးထီၣ်ဒီးဟးထီၣ်လီၤ. တၢ်ဘၣ်လီၢ်ဘၣ်စးအိၣ်, ခီဖျိလၢအပၢ်စီၣ်တ့ဒၣ်မၤပာ်စၢၤမုၢ်မုၢ်နီၢ်နီၢ်အဃိလီၤ. အိၣ်ဘၣ်လၢ comfort zone မုၢ်မုၢ်ပၢပၢလီၤ. နာ်က့ကစၢ်ယွၤတဲဟးထီၣ်ဒီးဟးထီၣ်, ကဘၣ်လဲၤတုၤဖဲလဲၣ် ကဘၣ်မၤမနုၤလဲၣ်တသ့ၣ်ညါဘၣ်. လၢတၢ်ကပီၤ အတၢ်ဆီတလဲအဂီၢ်န့ၣ်, မၤဝဲလၢတၢ်သူၣ်ဒူသးဒူအပူၤအဃိန့ၣ်, လၢခံန့ၣ် ကစၢ်ယွၤမၤလၤမၤကပီၤတုၤမ့ၢ်ဘၣ်တၢ်ယၢၤထီၣ်ပှၤဂ့ၢ်ပြံဖိအကစၢ်န့ၣ်, တၢ်ယၢၤထီၣ်ဒ်သိးအံၤ, စီၤအၤဘြၤဟၣ်အကစၢ်, စီၤအံၤစဲးအကစၢ်, စီၤယၤကိာ်အကစၢ် တမၤသးတယၢၢ်တယၢၢ်ဘၣ်. ပှၤလၢအဒိးန့ၢ်တၢ်ခွဲးတၢ်အစု ကိးကနၣ်ဟါလီၤ. ဒီး ထီသွါသၢသွါတသွါန့ၣ် self confident တၢ်နာ်န့ၢ်လီၤသးအဂီၢ်နီၤ. ပမ့ၢ်တနာ်န့ၢ်လီၤပသးန့ၣ် ပှၤမတၤမးတနာ်န့ၢ်ဘၣ်. ယဆၢမုၢ်လၢ်လၢသုဝဲသးစၢ် သုကနာ်န့ၢ်လီၤသုသးလီၤ. 1 ၡမူၤအ့လး 17 အဆၢဖိ 35 န့ၣ်, အဝဲအံၤ ပာ်ဖျါထီၣ် စီၤဒၤဝံး အတၢ်ပာ်သူၣ်ပာ်သးလီၤ. နီၢ်နီၢ်န့ၣ် အဒီပုၢ်ဝဲၢ်သ့ၣ်တဖၣ် မူမ့ၢ်ဂ့ၤ စီၤပၤစီၤစီလူးမ့ၢ် တနာ်န့ၢ်အီၤဘၣ်. ဒီးတၢ်တဲအီၤလီၤ. နာ်က့တၢ်ဃံတၢ်လၤအိၣ်လၢစီၤဒၤဝံးအပူၤလီၤ. အဝဲတသူၣ်ထီၣ်အတၢ်အိၣ်မူခီဖျိပှၤတၢ်ကတိၤဘၣ်. အဃိဒီးအဝဲတဲဝဲဒၣ်ဒ်လဲၣ်န့ၣ်, ဒီးစီၤဒၤဝံးစံးဝဲဒၣ်, ယွၤလၢအမၤပူၤဖျဲးယၤဒီးခ့ယုၢ်အစု, ဒီးတၢ်သူအစုန့ၣ် ကမၤပူၤဖျဲးယၤဒီးပှၤဖလံးစတံးဖိတဂၤန့ၣ် အစုပူၤလီၤ. နာ်န့ၢ်ဒီးသးလၢလၢပှဲၤပှဲၤလီၤ. တၢ်စုတၢ်ကဝဲၤတအိၣ်လီၤလီၤဆီဆီဘၣ်. If you think win, you can win. ပမ့ၢ်နာ်လၢ ပကမၤနၢၤတၢ်န့ၣ် သပှၢ်တၢၢ် ပကမၤနၢၤတၢ်စ့ၢ်ကီးန့ၣ်လီၤ. ပကအိၣ်ဒီးပတၢ်မံမီၢ်, ပကနာ်န့ၢ်လီၤပသး, Mike Tyson တဲလီၤအဂ့ၢ်, အဝဲ World Heavyweight Champion, ဖဲသးအိၣ် 12 နံၣ်န့ၣ် ယအိၣ်ဒီးတၢ်ဆၢန့ၣ်ဒိၣ်ဒိၣ်မုၢ်မုၢ်တမံၤလၢမုၢ်တနံၤန့ၣ် ယအဲၣ်ဒိးကဲထီၣ် World Heavyweight Champion တဂၤလီၤ. ပူၤကွံာ်အနံၣ် 10 ယသးအိၣ် 22 နံၣ်ဒီး ယကဲထီၣ် World Heavyweight Champion လီၤ. South Korea ကလံၤထံး Korea အ president ကိးဒိၣ်ခိၣ်ကျၢၢ် Kim Young Sung အဝဲမ့ၢ်ထံကီၢ် president ယဲၢ်ဂၤတဂၤလီၤ. တဲလီၤစၢၤလၢပှၤမၤထံဂ့ၢ်ကီၢ်ဂ့ၢ်အဒူၣ်ဖိထၢဖိမ့ၢ်ပှၤပတီၢ်မုၢ်ဖိသ့ၣ်တဖၣ်လီၤ. ဘၣ်တၢ်ဟူထၢထီၣ်အီၤဒ် ကီၢ် South Korea အ president ယဲၢ်ဂၤတဂၤအသိး, ဖဲ 1905 နံၣ် လါ December အတၢ်ဟူထၢအပူၤပူၤလီၤ. လၢဖိသၣ်လံၤလံၤ လၢအလီၢ်မံခးအကပၤန့ၣ် ကွဲးပာ်စၢၤ လၢ Korea ကလီၢ်န့ၣ်လီၤ. The future president of Korea, Korea အသမရ ယနကွဲးတဘူၣ်ဘၣ်. ဘၣ်ဆၣ်မ့ၢ်အဝဲကွဲး the future president of Korea. အဃိဒီးဖဲ 1905 နံၣ် လါ December တၢ်ဟူထၢမုၢ်န့ၣ် ဘၣ်တၢ်ဟူထၢထီၣ်ဒ် South Korea president ယဲၢ်ဂၤတဂၤအသိးလီၤ. တမ့ၢ်တၢ်လီၤဆီဘၣ်. ပှၤသိအီၣ်မ့ၤ, ပအီၣ်မ့ၤ အဝဲမၤသ့ ပမၤသ့စ့ၢ်ကီး ပမ့ၢ်စ့ၢ်ကီးယွၤအဖိလီၤ. ဆၢမုၢ်လၢ် ဖိမုၣ်ဖိခွါသးစၢ်ဖိသ့ၣ်တဖၣ် ဒီးသုးခိၣ်ဒီးတၢ်နာ်လံၤလိာ်သး ဒ်န့ၣ်စ့ၢ်ကီးန့ၣ်လီၤ. မၢတဲစ့ၣ်အသးအိၣ် 22 နံၣ်ဒီး အဝဲ ကဲထီၣ် World Heavyweight Champion တဂၤလီၤ. ယဆၢဂ့ၤဆၢဝါပဝဲပှၤသးစၢ်သ့ၣ်တဖၣ် လၢပကခါထီၣ်ဃီသးသၢသးလၢအကဆှၢ သုဝဲသ့ၣ်တဖၣ် မုၢ်ဆူၣ်ဒိၣ်ထီၣ်ထီလီၤ. Three steps to reach to the top. တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲန့ၢ်သုလၢ Father Muller အပၢ်အတၢ်ကတိၤလီၤ. ဖဲအဝဲမၤလိတၢ်အခါန့ၣ် တီအူန့ၣ် တၢ်ပျုၢ်ဝဲဒၣ်တဂၤ ပှၤကိးအမံၤလၢဖိမီၤ အဒီပုၢ်ဝဲၢ်ဖိဒဲန့ၣ် ပှၤကစၢၢ်ခိၣ်ဖိတၢ်ဆူးတၢ်ဆါအိၣ်ထီၣ်ကၠိ မၤလံာ်တဘၣ်တၢ်တဘၣ်ဒီး အသရၣ်တီၢ်အီၤ ပျံၤ ပျံၤအီၤနးနး သွံၣ်ပူၤနိယွၤလီၤ. နၤတဂၤ နတဂီၢ်တၢ်ဧိၤ က့ၤထူအီၣ်ဟံၣ် က့ၤထူအီၣ်ခုၣ် နလိၣ်အလၢတရူးအကစၢ်ယွၤ, နလိၣ်အလၢတၢ်ပျုၢ်ဖိမီၤ, မဲာ်ထံမဲာ်နိတူၢ်လီၤ ဟဲက့ၤဒီးအိၣ်ထဲအသွံၣ်တပျံၤတပျံၤတပျံၤဟဲက့ၤ, အမိၢ်ထံၣ်အီၤလၢအမိၢ်အသးတမုာ် ဖိခွါ နတၢ်တၢ်ကဲလီၤ နသးတဂၤ သရၣ်ထိဝ့တဂၤကနၣ်လဲၣ်, သတဝၤန့ၣ်လဲၣ်န့ၣ်မမၠးအပူၤ, ဖိသၣ်ဒီးနီၢ်ဖျ့တကၢကီၢ်ပူၤ ဝီဒီးမၤန့ၢ်ဝဲတခါန့ၣ် ထံခိၣ်အပီၢ်ဖိဒီးအိၣ်ဖုၣ်လဲၣ်ဖုၣ်သ့န့ၣ် အဖိအဖိဟီၣ်ဟီၣ်မုၢ်ဟီၣ်, တဘၣ်အိၣ်ကၠိဒံးဖိခွါ, နကျီအခုၣ်လၢ ပသကိးသ့နမၤအီၣ်သ့နတလီၤဒိဘၣ်. အခါဖဲန့ၣ်န့ၣ် အပၢ်အိၣ်လၢ ဖးကပူၤဒီးဟဲထီၣ်လီၤ ဖိခွါ, တဘၣ်ဒိကနၣ်နပၢ်နမိၢ်အကလုၢ်တဂ့ၤ. အပၢ်ကတဲနၤ, ကျၢၢ်စၢၣ် သန့ၤနသးလၢနၤ, နကကဲထီၣ်တၢ်တမံၤမံၤလီၤ. လၢခံဒီး Father Muller ဖျိလီၤအီၤတရံးလၢထံလၢထီၣ်ကလီၤဝါလံာ်စီဆှံကၠိ, ဝံၤလဲၣ်ဝံၤအီၤ အသရၣ်ထိဝ့ဒီး မူလဲၣ်ဧၢ, ဟဲက့ၤကဲထီၣ်တၢ်အိၣ်ဖှိၣ်သရၣ်လၢပတၢ်အိၣ်ဖှိၣ်ပူၤဘၣ်. အသီခါတဲယၤလၢ နလီၤဝဲလၢတရူးကစၢ်ယွၤတၢ်ပျုၢ်ဖိမီၤ, အခဲအံၤ ပှၤဖျိထီၣ်ကလီၤဝါလံာ်စီဆှံကၠိဝံၤဒီး အတၢ်အိၣ်ဖှိၣ်သရၣ်တအိၣ်န့ၣ် ဟဲက့ၤကိး Father Muller တဲပျးပှၤအီၤ, ပမၤန့ၢ်တၢ်မၤလိအါမးလီၤ. ကျၢၢ်စၢၣ် သန့ၤနသးလၢယွၤ, နကကဲထီၣ်တၢ်တမံၤမံၤ, 2 တံၤမသ့း အဆၢဒိၣ် 4 အဆၢဖိ 2, ကျၢၢ်စၢၣ်လၢအကတီၢ်ဘၣ်လၢအကတီၢ်တဘၣ်ဘၣ်တက့ၢ်. အချိန်တော်သည်ဖြစ်စေ မတော်သည်ဖြစ်စေ ကြိုးစားကြလော့. 2 တံၤမသ့း အဆၢဒိၣ် 4 အဆၢဖိ 2 တၢ်ကတိၤလီၤ. သုကယီၢ်ဃီသွါသၢသွါ, သုကအိၣ်ဖျိဖျါလၢယွၤဒီးပှၤကညီအမဲာ်ညါ, သုကမ့ၢ်ခိၣ်နၢ်ဆူၣ်စဲးသီလုၢ်ဒိၣ်ပှ့ၤဒိၣ်, မိၢ်ဆူၣ်ဒိၣ်တီၤပၢ်ဆူၣ်ဒိၣ်တီၤ, ပှၤကိးကနံၤပျိၢ်ဃံလၢခရံာ်ဒီးယွၤအတၢ်အိၣ်ဖှိၣ် တနၤညါအံၤမ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. အဆိပကနၢ်ဟူဘၣ်တၢ်သးဝံၣ်လၢ ပသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ဆိဂ့ၤသီန့ၣ်လီၤ. ပသးဘိယွၤဧၢ, ပစွဲဒိၣ်မးလၢပဟဲဘူၣ်ထီၣ်ဘါထီၣ်ဘၣ်နၤဂ့ၢ်အဃိ ပစွဲဒိၣ်မးလီၤ. ခဲအံၤပဟဲဘူၣ်ထီၣ်ဒီး ပတဟဲဒီးဆူယၤခီဘၣ်, မ့မ့ၢ်ပဟဲဆိးစ့ၢ်ကီးဒီးတၢ်မၤဘူၣ်ဖိတဆံတက့ၢ်လီၤ. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ခီခီဒဲး ကဘၣ်ဘျုးဘၣ်ဆိၣ်ဂ့ၤကိးနီၢ်နီၢ်တက့ၢ်. လၢခရံာ်မံၤဃုနၤပသးဘိယွၤ, အၤမ့ၣ်. ပစံးဘျုးဘၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ်န့ၣ်လီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ပထံၣ်ဝဲဒၣ်လၢ တဟါညါအံၤ သရၣ် အဝဲဒၣ်ဟ့ၣ်ခီဟ့ၣ်နီၤတၢ်, ဒီးယနာ်လၢသူၣ်စၢ်သးဘီၣ်ကိးဂၤဒဲး အဝဲသ့ၣ်တဖၣ်ကမၤန့ၢ်ဝဲဒၣ်ဂ့ၤဂ့ၤကလဲာ်န့ၣ်လီၤ. အဃိန့ၣ် တဟါညါအံၤ ပှၤလၢသးစၢ်သ့ၣ်တဖၣ်အကျါမး, ပှၤလၢသးဆူၣ် ပတကိးဒီးလၢအမံၤဘၣ်, သးမံဆူၣ်ဒီးဟဲထီၣ်န့ၣ်, သးမံတဆူၣ်မၤဘၣ်, ပအဲၣ်ဒိးကိးထီၣ်ဝဲဒၣ်သးစၢ်ဖိ တဂၤခံဂၤ, တဂၤခံဂၤ လၢတဟါညါအံၤ ပသရၣ်အတၢ်ဟ့ၣ်ခီဟ့ၣ်နီၤဖီခိၣ် လၢအဝဲသ့ၣ်တၢ်လၢအနုာ်လၢအပူၤ ဘၣ်နဲဘၣ်ယီၤဒီဘျီ, ပခီၣ်လၢာ်ပသ့ပမံစဲအသိး, ပခီၣ်လၢာ်ပသ့ပမဲာ်အူ, ပဟဲဆ့ၣ်နီၤဒီတနၣ်ရံၣ် ပက့ၤတၢ်မနုၤမးမံတပာ်တၢ် တၢ်, တတၢ်ဘၣ်, ကဲမ့ၢ်တတၢ်ဟဲထီၣ် အလၣ်, ဟဲထီၣ်လၢအစိၤယီၤလ့လ့ဝါ ဟုတ်ပြီ, ကဲပိာ်ခွါမၤတဂၤသၢ, ကဲသရၣ်အံၤသးမၤဃာ်န့ၢ်ဆူခံခါ, တနံၤညါယဆိကမိၣ်တၢ်ဆၢကတီၢ်ကၢ်အံၤတမၤဃာ်စ့ၢ်ကဲ သရၣ်အံၤသးမၤဃာ်ဆူခံခါ, ဟုတ်ပြီ, ကဲမၤမၤအဂၤဖျၢၣ်ဖျၢၣ်န့ၣ် မၤလံမး, သုဂီၢ်ကဖျး, ကဲ, သရၣ်မုၣ်အီၤန့ၣ် ပတမၤ lady first ပမၤလၢ gentleman first နီၤ, အဝဲဟဲလၢလီၢ်ခံကလီန့ၣ် အဝဲဟဲလၢလီၢ်ခံပာ်လၢတၢ်မဲာ်ညါ, ကဲ victory, နမံၤကဝၤ victory ဒုး, တနံၤညါယနာ်သပှၢ်ကတၢၢ်လၢ နကမၤနၢၤအဂ့ၤကတၢၢ်လီၤ. အဃိန့ၣ် တဟါညါလၢသရၣ်စံၣ်တဲၤတဲလီၤတၢ်လၢလံာ်စီဆှံဖိဒုးတအါကီဘၣ်န့ၣ်, အဃိသတးလံာ်စီဆှံဖိတဆၢ လၢသရၣ်ဟ့ၣ်ခီဟ့ၣ်နီၤန့ၣ်, နတိၢ်အီၤမ့ၢ်န့ၢ်နသးရူးပၠးပှၤတစဲး မ့တမ့ၢ်အခိၣ်ဖိ မ့ၢ်လံာ်စီဆှံအဆၢဖိဖျ့ဖျ့ မၤဘူၣ်ဒီးမး ခဲပှၤကဆိကမိၣ်ဝဲလၢပမၤတဂ့ၤယၤဒီး 2 တံၤမသ့းအဆၢဒိၣ် 4 အဆၢဖိ 2, ကျဲးစၢးလၢ တၢ်ဘၣ် အကတီၢ်, တၢ်ဘၣ်ကတီၢ်ဒီး အကတီၢ်ဘၣ်, အကတီၢ်ဘၣ်, အကတီၢ်တဘၣ်န့ၣ်တက့ၢ်. ကဲ, သရၣ်ဟ့ၣ်သးမၤဆူၣ်တဝံၤဒီး မၤသီတဖျၢၣ်နီၤ, ကဲ, အသီတခါန့ၣ် ပသရၣ်ဝဲဒၣ် အိၣ်ဒီးတၢ်နီၤဖးဖိသၢဘီလီၤ. အဃိသတးန့ၣ် နဲနၤန့ၣ် နဟဲလၢလီၢ်ခံအဃိသတးန့ၣ် ပကသံကွၢ်နၤတၢ်နီၤဖးသၢန့ၣ် သရၣ်တဲဝဲဒၣ်တၢ်မနုၤလဲၣ်, တမ့ၢ်တၢဘၣ်, not one, three, တၢ်နီၤဖးသၢ အတၢ်အိၣ် three step, three step to reach to top. အဃိန့ၣ် လၢနတိၢ်အီၤန့ၣ် သၢထံၣ်အကျါန့ၣ် နၣ်ရံၣ်သၢတထံၣ် လၢတၢ် မ့ၢ်မၤလၢ နမၤသၢနတိၢ်မ့ၢ်တန့ၢ်ဒီး ဘူၣ်တလၢအဃိသတး မၤလၢတၢတထံၣ်, တၢ, သရၣ်မၤလၢကလီၤဝါကျိာ်အဃိ နဖီၣ်တန့ၢ်ဒ်တမ့ၢ်ဘျးလဲၣ်, တၢ်နဲဒၣ်တက့ၢ်နထီၣ်ကၠိလီၤန့ၣ်, တၢတထံၣ်န့ၣ်ဒၣ် သရၣ်တဲဒၣ် ဆူညါခံနံၣ်န့ၣ်ဘၣ်မနုၤလဲၣ်, အဃိသတးန့ၣ် အဝဲအိၣ်ဒီးတၢ်မနုၤလဲၣ်, စးလၢ V တမ့ၢ် VV ဆိယံၤဘၣ်နီၤ, တၢ်မနုၤလဲၣ်ဖိ, စးလၢ V, မ့ၢ်တသၢဖျၢၣ်လၢနဖီၣ်န့ၢ်တဖျၢၣ်နတဲ, လၢပှၤကညီကျိာ်လၢနနၢ်ပၢၢ်တဲ တသ့ၣ်ညါ, ကဲမ့ၢ်တသ့ၣ်ညါ နတၢ်ဘၣ်ဃးတဖျၢၣ် ကဲမ့ၢ်လၢသရၣ်မုၣ်လ့လ့ဝါ, အဝဲဒ်ကၠိသရၣ်မုၣ်အီၤလီၤလံာ်စီဆှံကၠိ ထီၣ်လံာ်စီဆှံကၠိလီၤ ကဲသရၣ်မုၣ် three step, one step is တၢတဘီန့ၣ် ပဘၣ်အိၣ်ဒီးပ vision ဘီနီၤ, မၤမၤမၤလံ တၢတခါန့ၣ် ပဘၣ်အိၣ်ဒီးပ vision ဘီနီၤ, ခံခါတခါန့ၣ်လၢတၢ်ဂ့ၤဒီးတၢ်ကပီၤအဖီခိၣ်န့ၣ် ဘၣ်တသ့ယတဲဒၣ်အပူၤကလူးဘီနီၤ, လၢတၢ်ဂ့ၤဒီးတၢ်ကပီၤအဖီခိၣ်န့ၣ် ပကဘၣ်ဆီတလဲလၢတၢ်သးဒူဒူအီၤနီၤ, ပကဘၣ်ဆီတလဲဒူဒူ အကောင်း သၢခါတခါန့ၣ် ပကဘၣ်အိၣ်ဒီးတၢ်နာ်နံလီၤပသးဘီနီၤ. ကဲ, ပှၤအဲၣ်ဒိးမၤပှဲၤအိၣ်ဒံးဧါ. ယဆိကမိၣ်သရၣ်အတၢ်သၢထံၣ်လၢာ်ဒ်လီၤဘၣ်. သုမၤန့ၢ်လွံၢ်ထံၣ်အိၣ်တဂၤဘၣ်. ပှၤတဲလီၤသၢထံၣ် သုမၤန့ၢ်လွံၢ်ထံၣ် တၢ်အံၤသုဆူၣ်အသီတဆူၣ်လီၤ. ကဲ, ထါညါအံၤ ပတံၤသရၣ်ဒုးတၢ်ကတၢၢ်သီဆံ မ့ၢ်ပှၤကွဲးလံာ်တဂၤ, မ့ၢ်ပှၤဆဲးနီၤတဂၤဒီးကတိၤတၢ် ယနာ်သပှၢ်တၢၢ်လၢသူၣ်စၢ်သးဘီၣ်သ့ၣ်တဖၣ်, အဝဲသ့ၣ်တဖၣ် ကမၤလိန့ၢ်စ့ၢ်ကီးတၢ်ထံၣ်တၢ်မၤလိန့ၣ်လီၤ. အဃိန့ၣ် တၢ်ညါအဝဲဒၣ်ဟဲဝဲဒၣ် ဒီးပနာ်သပှၢ်ကတၢၢ်လၢဆူအဝဲဒၣ်မ့ၢ်ဟ့ၣ်ဝဲဒ်ကဂ့ၤကတၢၢ်လီၤ. ကိးမုၢ်နံၤဒီးဒ်ပအိၣ်ဒီး တၢ်သံကွၢ်လီၤတံၢ်လီၤဆဲးဘၣ်, တနွံညါအံၤဆိ တသံကွၢ်ပ့ၤဒံးဘၣ်လီၤ, တကတဲာ်ကတီၤနာ်က့သရၣ်အံၤ တၢ်ကတဲာ်ကတီၤဝံၤလံစ့ၢ်ကီး. အဃိညါလၢပတံၤသရၣ်ဒုးတၢ်ကတၢၢ်သီဆံက့ၤဒၣ်အတၢ် လၢဘိဘိပှၤဘိပှၤ victory အဝဲဒၣ်တိၢ်ဝဲဘၣ်ကၢ်နး ကျဲးစၢးလၢအကတီၢ်ဘၣ်, ဒီးကျဲးစၢးလၢအကတီၢ်တဘၣ်ဘၣ်န့ၣ်တက့ၢ်. ခံခါတခါန့ၣ် three step vision ဒီးဒဲထူၣ်တၢ်ဘျၢ positive ယဲန့ၣ် တၢ်ကတိၤန့ၣ်လီၤ. တခါတခါဒ်မ့ၢ်ဒၣ်တၢ်ပာ်လီၤသးလၢမုၢ်ဆှုလၢတၢ်ကျဲးစၢးဖီခိၣ်န့ၣ်လီၤ. ကဲ ပဒဲစံးဘၣ်ဝဲတကး ကဲ တွၤက့ၤဒံး တၢ်ယတၢ်သုကမၤန့ၢ်ဒၣ် သုသရၣ်သးလၢစၢ်န့ၣ် သုကဘၣ်ဖီၣ်ဖးယံၤဖးယံၤ ကဲတၢ်လံတၢ်လံ တၢ်ဘူၣ်ဘၣ်သ့ၣ်ညါန့ၣ် မ့ၢ်လၢပတၢ်ဘူၣ်တၢ်ဘါမုၢ်အံၤဒီး ပကကၠီသကိးတၢ်သးဝံၣ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ပစံးဘျုးဘၣ်ကစၢ်ယွၤလၢပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ ခီၣ်ထံးအခီၣ်သးအကတၢၢ်လၢအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်စ့ၢ်ကီးပှၤလၢအဒ့တၢ်မ့ၢ်ဂ့ၤ, ပှၤလၢအဖီၣ်စဲးဖီကဟၣ်မ့ၢ်ဂ့ၤ, ပှၤလၢအဒိတၢ်ဂီၤမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးပသရၣ်ဒိၣ်လၢကဟ့ၣ်တၢ်ကစီၣ်မ့ၢ်ဂ့ၤ, ဒိၣ်အါပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်ဒီး, ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး, ပသရၣ်ဒိၣ်မီလၢကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပသရၣ်ဒိၣ်သၢဂၤကပာ်ဖှိၣ်ဒီးကဆိၣ်ဂ့ၤပျၢ်တၢ်န့ၣ်လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤဟဲဝဲလီၤ. တၢ်မၤစၢၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤလီၤ. အိၣ်လၢမူခိၣ်ပၢ်သးဘိစီဆှံကစၢ်ယွၤဧၢ, ပသးပူၤပှဲၤဒီးတၢ်စံးဘျုးက့ၤနၤလီၤ. နဆိၣ်ဂ့ၤပှၤ, နအဲၣ်ပှၤ, နဃုထၢပှၤလၢဘီမုၢ်တၢ်သးခုကစီၣ်အဂီၢ်, ဒီးပဝဲဒၣ်ဖိလံၤကိးဂၤဒဲးလၢစူၢ်က့ၤနာ်က့ၤနၤလၢပကစၢ်ယ့ၣ်ၡူးခရံာ်အဃိ, ပသးခုဒိၣ်မးလီၤ. ပအိၣ်လၢကစၢၢ်ခိၣ်တနီၤ, လၢပှၤထံၣ်တနီၤ, လၢသုးခိၣ်ဘ့လး, လၢထံဂၤကီၢ်ဂၤ, ဒ်ပမ့ၢ်ပှၤကညီတကလုာ်, ဆးသနာ်က့ဒီးယွၤအဘျုးတလီၤတူာ်ဘၣ်. ခဲလၢတၢ်ကီတၢ်ခဲတၢ်ဃံးတၢ်စ့, ပဘၣ်ဃ့ၢ် ပဘၣ်လဲၤတၢ်လၢတၢ်ကီတၢ်ခဲ ကျိသၣ်မလီၤသးအကဆူးကတ့ၢ်, အိၣ်ဒီးတၢ်ပျံၤတၢ်ဖုးသနာ်က့ဒီး ယွၤဆှၢပှၤလီၤ. ယ့ၣ်ၡူးရှဲယၤမုာ်သးဒိၣ်မး. ကစၢ်ဧၢ, တဟါညါအံၤ ပဟဲသးခုဃုာ်ဒီး တၢ်အိၣ်ဖှိၣ်ဖးဒိၣ်တဖုလၢ သးစၢ်ဝံၣ်ကျိာ်အကတီၢ်, ပသးခုလီၤ. ပနၢ်ဟူဘၣ်တၢ်ကစီၣ်လၢအမုာ်, တၢ်ကစီၣ်လၢအဂ့ၤ, တၢ်ကစီၣ်လၢအကဲဘျုးလီၤ. မ်ဖိလံၤတဖၣ် ကတိၤန့ၢ်ဒီးမူထွဲန့ၣ်မ့ၢ်ပတၢ်မုၢ်လၢ်လီၤ. အန့ၣ်န့ၣ် လၢတၢ်ဟ့ၣ်ခီဟ့ၣ်နီၤလီၤအဖီခိၣ်, ကမၤန့ၢ်အါထီၣ်တၢ်ဂံၢ်တၢ်ဘါ တၢ်မၤလိဆူညါ ကျဲးစၢးဝဲအသိးပှၤမၤစၢၤန့ၣ်တက့ၢ်. ပစံးဘျုးကစၢ်ယွၤလၢနဆှၢဃီၤ ပတံၤသကိးပသရၣ်ဒိၣ်ဖးဒိၣ် ပထံၣ်လိာ်ပသးလၢလံာ်စီဆှံကၠိခဲအံၤခဲအံၤ, နာ်က့ဒီး အိၣ်လၢပလီၢ်ပကျဲလၢပတၢ်ဖံးတၢ်မၤ, တဟါညါအံၤ ကစၢ်ထုးဖှိၣ်ပှၤ ပဟဲတုၤဘၣ်သကိးဂ့ၤဂ့ၤ, ပဒုးသ့ၣ်ညါလီၤက့ၤပသး တဂၤဘၣ်တဂၤအတၢ်အိၣ်မူ စံးဘျုးကစၢ်ယွၤလီၤ. အဒိၣ်ကတၢၢ် တၢ်အိၣ်ဖှိၣ်တဖုအံၤ မ့ၢ်တၢ်အိၣ်ဖှိၣ်လၢအဲၣ်ထူအဲၣ်ယွၤ မၤသပှၢ်ပှၢ်လီၤ. ကိးနံၤဒဲးအိၣ်ဒီးတၢ်ရဲၣ်တၢ်ကျဲၤ, ပသရၣ်ဒိၣ် တၢ်အိၣ်ဖှိၣ်သရၣ်ဒိၣ်စၢၤသ့ၣ်တဖၣ် ခိၣ်နၢ်သ့ၣ်တဖၣ် ကျဲးစၢးဂ့ၤကတၢၢ်, လၢတၢ်ကျဲးစၢးဂ့ၤကတၢၢ်အဃိဒီး ဖိလံၤပျဲၢ်ဘီၣ် ပိာ်ထွဲထီၣ်က့ၤလၢတၢ်သးခုလီၤ. မၤယွၤတၢ်လၢတၢ်သးခု အဃိဒီးယွၤဧၢ, ဆိၣ်ဂ့ၤခိၣ်နၢ် ပသရၣ်သမါ တၢ်အိၣ်ဖှိၣ်ခိၣ်နၢ်ကိးဂၤဒဲး, ဆူညါကဒိးန့ၢ်တၢ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ, မၤန့ၢ်အီၣ်ကဲထီဘိလၢအတၢ်အိၣ်မူပူၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတကးဘၣ် တၢ်ဆိၣ်ဂ့ၤအသီအသီ, ဒီးလၢတၢ်ဖံးတၢ်မၤအဖီခိၣ် သုတလီၤဘှံးတဂ့ၤ, မၤတၢ်ဂ့ၤန့ၣ်မ်ပသုတလီၤဘှံးတဂ့ၤ. အဃိဒီးယွၤကဆိၣ်ဂ့ၤစးထီၣ်လၢတၢ်အိၣ်ဖှိၣ်သရၣ်ဒိၣ် သရၣ်သမါကိးဂၤဒဲး ခိၣ်နၢ်ကိးဂၤဒဲးန့ၣ်တက့ၢ်. လၢကတီၢ်နၣ်ရံၣ်လံာ်စီဆှံအသီအံၤ ပနၢ်ဟူဘၣ်လီၤ. ခိၣ်ပနၢ်ဖးဒိၣ် တၢ်အိၣ်ဖှိၣ်နဲၣ်ရွဲၣ် ပသရၣ်မုၣ်ဖးဒိၣ် ကစၢ်ကိးက့ၤအီၤလံ. ဘၣ်ဆၣ်သနာ်က့ဒီး မ့ၢ်ဒၣ်ယွၤအတၢ်ကတဲာ်ကတီၤလီၤ. ပထုးက့ၤအီၤတသ့ဘၣ်. အိၣ်ဒၣ်လၢယွၤအတၢ်သုးတၢ်ကျဲၤအဃိဒီး ပအၢၣ်လီၤထွဲယွၤအခံလီၤ. ခဲမုၢ်ဆ့ၣ် ကအိၣ်ဒီးတၢ်ကူၣ်လီၤဘါလီၤ တၢ်ရဲၣ်တၢ်ကျဲၤ, တၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤတုၤလၢတၢ်ပာ်လီၤဒဲဟီၣ်ခိၣ်တစု, ယွၤကလဲၤဆိတၢ်, တၢ်စံးတၢ်ကတိၤ, တၢ်သွံၣ်တၢ်ဆၢ, တၢ်ရဲၣ်တၢ်ကျဲၤတမံၤလၢ်လၢ် ကမ့ၢ်ဒၣ်ဝဲလၢယွၤလၤကပီၤ, မ့ၢ်တၢ်ဟ့ၣ်ယူးယီၣ်ဆူ မိၢ်တဂၤ, ဆူခိၣ်နၢ်တဂၤအံၤ လၢခံကတၢၢ်အဃိဒီး ကမ့ၢ်ဒၣ်ဝဲတၢ်သးမုာ်န့ၣ်တက့ၢ်. ဆိၣ်ဂ့ၤဟံၣ်ဖိဃီဖိ ဒီပုၢ်ဒီဝဲၢ်တၢ်အိၣ်ဖှိၣ်ဖိလၢအိၣ်လီၤတဲာ်, သုတဘၣ်ယိၣ်တၢ်တဂ့ၤ, ပှၤတစိာ်လဲၤဝဲဒီးပှၤတစိာ်ဟဲဝဲလီၤ. ယွၤကဆိၣ်ဂ့ၤက့ၤ တၢ်ရဲၣ်တၢ်ကျဲၤတဖၣ်ခဲလၢာ်န့ၣ်တက့ၢ်. တကးဘၣ်န့ၣ် လၢဆၢကတီၢ်ခဲအံၤ ပထံၣ်ဘၣ်လီၤ တၢ်အိၣ်ဖှိၣ်သူၣ်က့သးပှၢ်အိၣ်ဝဲ, တနီၤအိၣ်ဒီးဂံၢ်ဒီးဘါ, တနီၤတဆူၣ်တချ့ကအိၣ်ဝဲလီၤ. ယွၤကတဲာ်ကတီၤတၢ်အဂ့ၤကတၢၢ်လၢပှၤသးပှၢ်မုၣ်သးပှၢ်ခွါသ့ၣ်တဖၣ်အဂီၢ် ကအိၣ်ဆူၣ်အိၣ်ချ့, ဟးထီၣ်လီၤသူၣ်ဖှံသးညီ, ကမၤဒံးယွၤအတၢ်မၤ, ကထံၣ်ဘၣ်ဖိလံၤအတၢ်ဖံးတၢ်မၤ, ကသးခုမုာ်သူၣ်မုာ်သးကသ့န့ၣ် မၤစၢၤန့ၣ်တက့ၢ်. ထံၣ်ဘၣ်လီၤ ဝဲၤကျိၤသ့ၣ်တဖၣ်အဝဲဒၣ်ကိးမံၤဒဲး ပိာ်ခွါပိာ်မုၣ်သးစၢ် Sunday School တၢ်ခဲလၢာ်ခဲဆ့ လၢအဂ့ၢ်အဝီလၢအကျိၤအကျဲ ကမ့ၢ်ဒၣ်ဝဲလၢတဂၤလၢတဂၤတဂၤ တဖုလၢတဖု လၢတၢ်ကျဲးစၢးဖီခိၣ် မၤလၤကပီၤယွၤ လၢတၢ်မူဆူညါန့ၣ်တက့ၢ်. ဒ်တၢ်တအိၣ်ထူအိၣ်ဝဲအသိး သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူၣ်သးဆူသုအိၣ်လီၤ. အဝဲသ့ၣ်တဖၣ်မ့ၢ်ပှၤလၢအသုးဘူၣ်သးဆူယွၤထီဘိ ဂီၤဟါ ကိးနံၤဒဲး အိၣ်ဒီးတၢ်ရဲၣ်တၢ်ကျဲၤ သုးဘူၣ်သးဒီးယွၤအဃိဒီး ယွၤအိၣ်ဒီးအဝဲသ့ၣ်တဖၣ်ထီဘိလီၤ. လီၤဆီဒၣ်တၢ် အဝဲသ့ၣ်တၢ်တိာ်ပာ်ဆူညါတမံၤဘၣ်တမံၤ ယွၤကမၤလၢမၤပှဲၤတုၤလၢတၢ်လၢထီၣ်ပှဲၤတစု, ဒီးအဝဲသ့ၣ်တၢ်လိၣ်ခဲလၢာ် စးထီၣ်လၢပသရၣ်ဒိၣ်တုၤလၢအဆံးကတၢၢ် တၢ်မၤသ့ၣ်တဖၣ်, တၢ်အိၣ်မူသ့ၣ်တဖၣ် ကလၢထီၣ်ပှဲၤထီၣ်န့ၣ်တက့ၢ်. တၢ်အိၣ်ဃ့တၢ်လၢ တနံၤညါဒ်မ့ၢ် ကွ့ၡၢၣ်သရၣ်သမါအမုၢ်နံၤ, ပှၤတနီၤမၤဝဲလၢာ်သးလံ, ပှၤတနီၤက့ၤဝဲလံ. 21 သီဂီၤခီ 1 နၣ်ရံၣ် 44, ပဖုသရၣ်ဒိၣ် Doctor James K. Burns ကစၢ်ကိးက့ၤအီၤ တၢ်ခူၣ်လီၤဖဲ 23 ဂီၤဂ့ၤဂ့ၤဘၣ်ဘၣ်လံ. က့ၤလံ, အိၣ်ဒီးတၢ်သးခု လၢမူခိၣ်, မူခိၣ်ကလူးတဖၣ်တူၢ်လိာ်မုာ်လၢတၢ်သးဝံၣ်လီၤ. မၤတ့ၢ်တၢ်လၢ 89 နံၣ်, မူဝဲ 89 နံၣ်, မၤဝဲအဂ့ၤကတၢၢ်အဃိဒီး ယွၤမၤလၤကပီၤလံ. ဆိၣ်ဂ့ၤဟံၣ်ဖိဃီဖိ, တၢ်အိၣ်ဖှိၣ်ဖိ, ထံဖိကီၢ်ဖိလၢအိၣ်လီၤတဲာ်တဖၣ်, ကဒိးန့ၢ်တၢ်သးမုာ်, ကဒိးန့ၢ်တၢ်သးဆး, တၢ်သးဖး, ကဒိးန့ၢ်ဖုတဂၤအတၢ်ဆိၣ်ဂ့ၤ, ကမူအါထီၣ်, ကကျဲးစၢးထဲးဂံၢ်ထဲးဘါ လၢအဝဲသ့ၣ်တၢ်မူဆူညါန့ၣ် ဃ့တၢ်လၢထံဖိကီၢ်ဖိ, ဟံၣ်ဖိဃီဖိလၢအိၣ်တ့ၢ်အဂီၢ်တဖၣ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤက့ၤ ပထံပကီၢ်တဘ့ၣ်တုၤခဲအံၤ တၢ်တဝံၤတကဲလၢတၢ်ပၢတၢ်ပြးအဖီခိၣ်နီတမံၤဘၣ်. အိၣ်လၢယွၤအစုပူၤလီၤ. ယွၤကမၤဘၣ်တၢ်အဂ့ၤကတၢၢ်န့ၣ်တက့ၢ်. လီၤဆီဒၣ်ပဝဲဒၣ်ပှၤကညီလၢလၢ်ကီ ပကီၢ်ကရ့ၣ်နံၤ ခဲအံၤဘၣ်ဒိဘၣ်ထံး ဘၣ်ဃ့ၢ်မှံဟးဖျိး, ဘၣ်အိၣ်လၢတၢ်သူၣ်ပျံၤသးဖုးအကတီၢ်, ပဟးလၢကျိသၣ်မျိာ်သၣ်အကပိာ်ကပၤသနာ်က့ဒီး ယွၤဆၢဒံးပှၤ, ယွၤကဆိၣ်ဂ့ၤဖိပလံၤလၢ အိၣ်ဒီးတၢ်သူၣ်ဆူၣ်သးဂဲၤတဖၣ်, ယွၤကဆိၣ်ဂ့ၤထံဖိကီၢ်ဖိလၢဟးမှံဟးဖျိး, ကစၢ်ယွၤကဆှၢက့ၤအဝဲသ့ၣ်တဖၣ်တဂၤလၢအလီၤဒၣ်ဝဲ, ကဒိးန့ၢ်တၢ်သးမံတၢ်သးမုာ်, မုာ်အသီကဟဲထီၣ်တဘ့ၣ်လၢပထံဖိပကီၢ်ဖိ, လၢပကီၢ်ပယီၤဒီဘ့ၣ်အဂီၢ်န့ၣ် ပမုၢ်လၢ်တၢ်လၢနၤလီၤ. တၢ်သးဝံၣ်လၢယပှၤကလုာ်ယဲၢ်ကျါတဆၢန့ၣ် ပုၢ်ဒ့ဝါကဟဲအုၣ်က့ၤခီၣ်က့ၤပှၤလီၤ. အဝဲအံၤမ့ၢ်ဝံဖးဒိၣ်လၢအထုးထီၣ်တၢ်သးဝံၣ်အဃိဒီးပနာ်လီၤ မုၢ်ကိၣ်တနံၤ ကမ့ၢ်ဒၣ်ဝဲတၢ်လၢတၢ်ပှဲၤလၢပထံဖိကီၢ်ဖိပပှၤကလုာ်အဂီၢ်န့ၣ် ပမုၢ်လၢ်တၢ်လၢယွၤလီၤ. ယွၤကမၤဘၣ်တၢ်ဒ်ဝံတဖၣ်တၢ်တိာ်ပာ်အသိးန့ၣ်တက့ၢ်. ကစၢ်ဧၢ, ပထံၣ်ဘၣ်လၢတၢ်ကီတၢ်ခဲအိၣ်ထီၣ်လၢတၢ်လီၢ်အါတီၢ် တၢ်ခဲလၢာ်န့ၣ် ယွၤမၤတၢ်လၢအကတီၢ်အကတီၢ်လီၤ. အဃိဒီးယွၤဧၢ, ပသးသုတဒ့ဒီတဂ့ၤ, ပကကျဲးစၢးလဲၤဆူညါ, လဲၤဆူညါဃုာ်ဒီးခရံာ် ဆူတၢ်မၤနၢၤ, ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ, ဒီးယွၤကအိၣ်ဒီးပှၤထီဘိ, ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ, ပဖုသရၣ်ရိလဲၤတုၤထီၣ်တၢ်သးဝံၣ် ခွါယဲၢ်လၢအမုာ် လၢတၢ်ကိးမံၤဒဲးအပူၤ ပာ်ဒိၣ်ယွၤတက့ၢ်. ပပှၤကလုာ်ဒီကလုာ်, ပထံဖိကီၢ်ဖိဒီထံဒီကီၢ်, မ်ကမ့ၢ်ပှၤလၢပာ်ဒိၣ်ယွၤ, ဒီးယွၤကဆိၣ်ဂ့ၤအီၤန့ၣ်တက့ၢ်. ကစၢ်ယွၤဧၢ, တဟါညါအံၤ တၢ်ကစီၣ်မုၢ်ဂ့ၤ, တၢ်ထုကဖၣ်တၢ်သွံၣ်သးဆၢခဲလၢာ်, ကမ့ၢ်တၢ်လုၢ်မူစီဆှံလၢထီၣ်ဘးဆူယွၤအအိၣ်, ဒီးပှၤကိးဂၤဒဲးလၢဟဲတဟါညါအံၤ, ကဒိးန့ၢ်တၢ်ဂံၢ်တၢ်ဘါအသီ, ကဒိးန့ၢ်တၢ်ဆိၣ်ဂ့ၤဆိၣ်ဝါအသီန့ၣ် ပဆၢမုၢ်လၢ်လီၤ. ယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ်ဒီပုၢ်, ယွၤကဆိၣ်ဂ့ၤပထံဖိကီၢ်ဖိပပှၤကလုာ်ခဲလၢာ်, မ့ၢ်ဒၣ်ပတၢ်ဃ့လၢယွၤလီၤ. ယွၤကခိးတြီကွံာ်တၢ်အၢတၢ်သီလၢ ကဘၣ်ပှၤတဖၣ်လၢခါဆူညါ, ပကထံၣ်က့ၤတၢ်ဆိၣ်ဂ့ၤအသီ, ပကထံၣ်က့ၤတၢ်သူၣ်မံသးမုာ်လၢယွၤအတၢ်ရဲၣ်တၢ်ကျဲၤအဖီခိၣ်ကသ့န့ၣ်, မၤစၢၤလၢ်ပှၤပှၤန့ၣ်တက့ၢ်. မၤပှဲၤက့ၤတၢ်အိၣ်ဖှိၣ်ဒီပုၢ်အတၢ်လိၣ်ဆူညါ, မၤပှဲၤက့ၤပဝဲဒၣ်လၢပဟဲဘူၣ်သကိးဘါသကိးတၢ်ဆူညါ, မၤပှဲၤက့ၤပထံဖိကီၢ်ဖိလၢကီၢ်သၢဘ့ၣ်လၢထံဂၤကီၢ်ဂၤကိးဂၤဒဲး, အတၢ်တိာ်အတၢ်မူယွၤကပၢကဆှၢ, ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ပှၤလၢအကွၢ်တၢ်လၢတၢ်ဂီၤသ့ၣ်တဖၣ်ကိးဂၤဒဲး, ကမူဒီးသူၣ်ခုသးခုလၢတၢ်ရဲၣ်တၢ်ကျဲၤတဘျီတဘျီအဖီခိၣ်ကသ့န့ၣ်, မၤစၢၤန့ၣ်တက့ၢ်. ပျၢ်ပတၢ်ဂံၢ်စၢ်ဘါစၢ်ခဲလၢာ် ဆိၣ်ဂ့ၤက့ၤပှၤ, မၤပှဲၤက့ၤပတၢ်လိၣ်တဂၤဘၣ်တဂၤဒ်တၢ်ဘၣ်ကစၢ်အသး, ပဃ့ခဲလၢာ်လၢ ဖိခွါကစၢ်ယ့ၣ်ၡူးခရံာ်အမံၤအဃိန့ၣ်လီၤ. လၢမူခိၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညါ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပပၢ်ကစၢ်ယွၤအတၢ်အဲၣ်ဒိၣ်ဒီးသးမုာ်စီဆှံ, ယွၤသၢဂၤတဂၤဃီတၢ်အဲၣ်တၢ်ကွံ, တၢ်ဃူတၢ်ဖိးသး, တၢ်ဆၢရ့လိာ်, တၢ်ဆိၣ်ဂ့ၤဆိၣ်ဝါအတုၤအတီၢ်လၢပှဲၤ, ကျိာ်ဘၣ်လၢတၢ်အိၣ်ဖှိၣ်ဒီဖုစးထီၣ်လၢပသရၣ်ဒိၣ် ပှၤမၤသကိးတၢ်ကိးဂၤဒဲး, တၢ်အိၣ်ဖှိၣ်ဒိၣ်ဆံးပျံၤသွါကိးဂၤဒဲး, တမှံၤတပျီၤလၢဟဲဘူၣ်သကိးဘါသကိးတၢ်, ဒီးပသရၣ်ဒိၣ်လၢအဟဲဟ့ၣ်တၢ်ကစီၣ်မ့ၢ်ဂ့ၤ, ပထံဖိကီၢ်ဖိပှၤကလုာ်လၢ လီၤအယံၤလီၤဘူၣ်လၢအကွၢ်တၢ်ရဲၣ်တၢ်ကျဲၤကိးဂၤဒဲးအလိၤ, ခဲကနံၣ်ဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်.